ဂီၤလၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ, အဝဲအံၤမ့ၢ်ဝဲဒၣ်တၢ်ကစီၣ်ခံခါတခါ လၢတၢ်တဂီၤညါအံၤ, တၢ်ကစီၣ်တခါအံၤ ဒီပုၢ်ဒီဝဲၢ်သ့ၣ် ယဟံးန့ၢ်ဝဲဒၣ်လၢ ช่องเจ็ดสี အဝဲကွဲးလီၤဝဲဒၣ် တၢ်ဂ့ၢ်တၢ်ကျိၤလၢပှၤသဝီဖိ အကဲဝဲဒၣ်ပှၤကညီလီၤနီၤ. အအိၣ်ဝဲဒၣ်သဝီန့ၣ် ကိးဝဲဒၣ် ဝူကစၣ် မ့ၢ်ပှၤကညီဖဲန့ၣ်ကိးဝဲဒၣ်ကလဲၣ်ဒီး ယတဲတဘၣ်ဘၣ်နၤ. အိၣ်တဘူးတယံၤလိာ်သးဒီးတၢ်အကီၢ်ရ့ၣ်ဘၣ် ပကိးဝဲဒၣ်လၢ กำแพงเพชร အတၢ်ပၢနီၤ. ဒီးယကကွၢ်ဒီးလၢ video ပူၤန့ၣ် အတဲပှၤကညီဒ်သိးနၤယၤပှၤလီၤ. တဲပှၤကညီကျိာ်ဒ်သိးဒီး နၤယၤပှၤခဲလၢာ်ခဲဆ့လီၤ. တမ့ၢ်မိၢ်ထံကျိာ်ဘၣ်. အဃိသတးန့ၣ် တၢ်ဂ့ၢ်တၢ်ကျိၤတခါအံၤ အဘၣ်ထွဲလိာ်သးဒီး ဟျူစိလိၤ အကဲဝဲဒၣ်တၢ်ဂီၤမူအကတၢၢ်တခါ လၢ ဟျူစိလိၤ ဒိဃာ်ဝဲဒီး post လီၤဝဲဒၣ်လၢ YouTube channel အပူၤ ဝံၤဘျီန့ၣ်ဒီး အဝဲလဲၤဝဲဒၣ်လၢ Georgia ဒီးတဟဲက့ၤလၢၤဘၣ်န့ၣ်လီၤ. ကဲ, တၢ်ဂ့ၢ်တၢ်ကျိၤတခါအံၤန့ၣ် ช่องเจ็ดสี ကွဲးလီၤဝဲဒၣ်အခိၣ်တီကကအံၤ တဲဝဲဒၣ်လၢ ชาวพอ คนในชุมชนวงกระสัง ชุมชนที่ไร้ไฟฟ้า เดินทางมาร่วมงานฮลูนโซโล่ เผยสิ่งที่ฮลูนทำนั้นยิ่งใหญ่ ทำให้ชุมชนเล็กๆ กลายเป็นที่รู้จัก นักท่องเที่ยวแห่ตามรอยฮลูนโซโล่ အဝဲန့ၣ် တၢ်ကစီၣ်ခိၣ်တီထီတစဲးဖိ တဲဝဲဒၣ်ပှၤအိၣ်တဂၤ အမံၤဝဲဒၣ်လၢ ชาวพอ အဝဲမ့ၢ်ပှၤသဝီဖိလၢ วงกระสัง ဖဲန့ၣ်န့ၣ်လီၤ. တဲဝဲသဝီဖဲန့ၣ်န့ၣ် မ့ၣ်အူတအိၣ်ဘၣ်, internet အ connection တအိၣ်ဘၣ်. အဝဲလဲၤစ့ၢ်ကီးဝဲဒၣ်လၢ ဟျူစိလိၤ အတၢ်တအိၣ်လၢၤဘၣ် စ့ၢ်ကီးတဲဝဲဒၣ်, ဒီးအဝဲပာ်ဖျါထီၣ်ဝဲ ခီပညီ ชาวพอ ပာ်ဖျါထီၣ်ဝဲဒၣ်လၢတဲဝဲဒၣ်တၢ်လၢ ဟျူစိလိၤ မၤဝဲဒၣ်ဒီး วงกระสัง အသဝီန့ၣ် မ့ၢ်တၢ်မၤလၢဒိၣ်ဒိၣ်မုၢ်မုၢ်ဒိၣ်မးန့ၣ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်စးထီၣ်လၢ ဟျူစိလိၤ လဲၤဟးဝဲဒၣ်လၢသဝီပှၤကညီသဝီဖဲန့ၣ်ဝံၤဘျီန့ၣ်ဒီး ဘၣ်တၢ်သ့ၣ်ညါဘၣ်သဝီတဖျၢၣ်အံၤ လၢကီၢ်ကၠီၣ်တဲၣ်ဒီတဘ့ၣ်ညါ, ဒီးတဲဝဲဒၣ် ပှၤ tourist ဖိသ့ၣ်တဖၣ်န့ၣ် စးထီၣ်လဲၤဟးပိာ်ဝဲဒၣ် ဟျူစိလိၤအခံန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 11 ဃိး 2026 ဖဲဂီၤခီ 7 နၣ်ရံၣ် 31 ပနံးန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် ဒ်သိးလၢယတဲလီၤ သဝီ วงกระสัง တခါအံၤန့ၣ်ဒုး ယလဲၤနုာ်လီၤကွၢ်လၢအဝဲ ဟျူစိလိၤ အ YouTube ပူၤ တဲပှၤကညီကိးတိၣ်ဒဲးပြးလီၤ. မၤဝ့မၤဝီၤကူၣ်ကျဲလၢယဘၣ်သးလဲၤသ့ၣ်ပာ်လီၤတၢ်တခါအံၤ, ယသ့ၣ်ညါပှၤကညီနီတဂၤဘၣ်ဖဲန့ၣ်. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဟျူစိလိၤ အ video လၢ YouTube ပူၤအကတၢၢ်တခါ လၢအဝဲလဲၤဟးဝဲဒၣ်လၢသဝီတဖျၢၣ်အမံၤလၢ วงกระสัง หมู่ที่ 10 ตำบลโป่งน้ำร้อน อำเภอคลองลาน จังหวัดกำแพงเพชร အဝဲ post လီၤဝဲဒၣ်ဖဲလါ July ထီၣ် 8 သီ 2026 ဖဲအပူၤကွံာ်, တဲဝဲဒၣ်သဝီဝဲအံၤ မ့ၣ်အူတအိၣ်ဘၣ်, ခီပညီလီၤမ့ၣ်တအိၣ်ဘၣ်, internet အ connection တအိၣ်ဘၣ်, ဒီးတဲဝဲဒၣ်လၢ video အပူၤန့ၣ်ဒီး အိၣ်ဒီးကညီခွါတဂၤ အမံၤလၢ ชาวพอ ไซงาม အသးအိၣ်ဝဲ 45 နံၣ်, မ့ၢ်ပှၤတဂၤလၢတူၢ်လိာ်ဝဲဒၣ် ဟျူစိလိၤ ဒီးဟးဂုာ်ဝဲဒၣ်လၢသဝီပူၤ, လဲၤဟးဂုာ်ဝဲဒၣ်လၢအဝဲ ထံလီၤဆူ ဒူသဝီအတၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ် ကွဲးဖျါထီၣ်ဝဲဒၣ်ဖဲမဟါတနံၤ တဲဝဲဒၣ်ဖဲလါထီၣ်အသီ 10 ဃိး 2026 န့ၣ် ชาวพอ ไซงาม ပှၤကညီလၢ သဝီ วงกระสัง တဂၤအံၤ အဝဲဟးထီၣ်ဝဲဒၣ်လၢ กำแพงเพชร လဲၤဝဲဒၣ်ဆူ ဟျူစိလိၤ အဟံၣ်အဃီ လၢပှၤပာ်ဃာ်ဝဲဒၣ်အကၠိၣ်အလီၢ်န့ၣ် တဲဝဲဒၣ်လၢ လဲၤ ပကတဲဒ်လဲၣ် လဲၤဝဲဒၣ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဘၣ် လၢသီခါတၢ်ဘူၣ်တၢ်ဘါ, ဒီးတနံၤညါအံၤ လါထီၣ် 11 သီန့ၣ်ဒီး ကဘၣ်တၢ်လဲၤကုၢ်က့ၤဝဲဒၣ် ဟျူစိလိၤ ชาวพอ အဝဲပာ်ဖျါထီၣ်ဝဲဒၣ်ကကအံၤ, တဲဝဲဒၣ်လၢ အဝဲတဲက့ၤဝဲဒၣ်တၢ်ဂ့ၢ်လၢအပူၤကွံာ်မ့ၢ်နီၤ, တဲဝဲဒၣ်လၢဖဲ ဟျူစိလိၤ အတၢ်ဆဲးကျိးသးလၢအကလဲၤဟးလၢ ကညီသဝီဖဲန့ၣ်အခါန့ၣ် သးတသ့ၣ်ညါအီၤဘၣ်, တဲဝဲဒၣ် ဟျူစိလိၤန့ၣ် အမ့ၢ်မတၤလဲၣ်. ဘၣ်ဆၣ်သနာ်က့ဒီးန့ၣ်ဒီး ဟျူစိလိၤန့ၣ် အဝဲပာ်ဖျါထီၣ်ဝဲဒၣ်လၢအဲၣ်ဒိးလဲၤကွၢ်ဒီး nature ခီပညီ တၢ်အိၣ်သးသ့ၣ်ပှၢ်ဝၣ်ပှၢ်လၢဒူသဝီဖဲန့ၣ်, အဲၣ်ဒိးလဲၤမံဝဲဒၣ်ယိယိဖိ ဒ်သိးဒီးပှၤသဝီဖိမံဝဲဒၣ်အိၣ်ဝဲဒၣ်အီၣ်ဝဲဒၣ်. အဃိန့ၣ်ဒီး ဆါဝၣ်ဖီတဲဝဲဒၣ်လၢ မ့မ့ၢ်ကန့ၣ်န့ၣ် ဟူစိလိၣ်ဧၢ နမံလၢသးဒၢးသ့လီၤ တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢဖဲဟူစိလိၣ်လဲၤဟးလၢသးဒၢးသးလီအဆၢကတီၢ်ခါန့ၣ် တဲတကံၢ်တဲတကိးဘၣ်တၢ် ဒီးသ့ၣ်ညါဘၣ်လၢဟူစိလိၣ် မ့ၢ်ပှၤတဂၤလၢလဲၤဟးလၢဟီၣ်ခိၣ်ဒီတဖျၢၣ်, အဃိသတးဒီးန့ၣ်ဒီး မ့ၢ်တုၤလၢကန့ၣ်ဘျီန့ၣ်ဒီး သးသ့ၣ်ညါထီၣ်ဘၣ်အီၤ, ပှၤဝဲအံၤဒုးတမ့ၢ်ပှၤလၢ အဒိးကွဲဘၣ်, မ့ၢ်ပှၤလၢအမံၤဒိၣ်တဂၤမိၢ်မိၢ်နီၢ်နီၢ်လီၤ. အဃိသတးဒီးန့ၣ်ဒီး သးလဲၤဟးဂူာ်ဝဲဒၣ်အီၤဒ်သိးဒီး video လၢဟူစိလိၣ် post လီၤဃာ်ဝဲဒၣ်န့ၣ်လီၤ. အဝဲတဲကဒီးဝဲဒၣ်ကကးအံၤ, ဆါဝၣ်ဖီတဲဝဲဒၣ်လၢ တုၤမ့ၢ်လၢသးနၢ်ဟူဘၣ်ဟူစိလိၣ် အတၢ်တအိၣ်လၢၤဘၣ်အဂ့ၢ်အံၤန့ၣ်ဒီး သးသးဟးဂီၤ သးသးဘၣ်ဒိဒိၣ်မး, သးဟးထီၣ်ဝဲဒၣ်လၢ သဝီဝူကရစၣ်လၢကစၢၢ်ခိၣ်န့ၣ်, သးဟဲဝဲဒၣ် လၢဟူစိလိၣ် တၢ်တအိၣ်ဘၣ်အလီၢ် လၢအဝဲဒၣ်အသံအလီၢ်န့ၣ်သ့န့ၣ်, ဒီးတဲဝဲဒၣ်လၢသး အိၣ်ဒီးသးကတီၤပာ်သးသးတခါ, အခီပညီန့ၣ်ဒုးတဲဝဲသးအိၣ်လၢကစၢၢ်ခိၣ်ကလိကျါလၢ ပှၢ်ပူၤလၢ คลองลาน လၢ กำแพงเพชร ဒုးပှၤတသ့ၣ်ခီသ့ၣ်ညါသးဘၣ် အဃိသတးဒီးန့ၣ်ဒီး သးတီၤပာ်လၢသးမ့ၢ်လဲၤတုၤ ပှၤမ့ၢ်တတူၢ်လိာ်ခီၣ်ဆၢသးနီတဂၤဘၣ် ပှၤမ့ၢ်တသ့ၣ်ညါသးဘၣ်န့ၣ်ဒီး သးတီၤပာ်လၢသးကဟဲက့ၤလီၤ တဘၣ်တၢ်နီတမံၤဘၣ်. ဘၣ်ဆၣ်သနာ်က့ တဲဝဲဒၣ် သးလဲၤတုၤဘျီန့ၣ် ဟူစိလိၣ် အဒူၣ်ဖိထၢဖိသ့ၣ်တဖၣ်တူၢ်လိာ်ခီၣ်ဆၢသးဂ့ၤဒိၣ်မး, ကဲထီၣ်တၢ်သူၣ်ခုသးခုတၢ်သူၣ်မံသးမုာ်လၢသးဂီၢ်ဒိၣ်ဒိၣ်မုၢ်မုၢ်လီၤ. ဝံၤဘျီန့ၣ် အဝဲတဲကဒီးဝဲဒၣ် တဲဝဲဒၣ်လၢသး ตนรู้สึกผูกพันกับน้องฮลูนอย่างบอกไม่ถูก တဲဝဲဒၣ်လၢ ဟူစိလိၣ်အတၢ်လဲၤဟးလၢသးသဝီတဘျီန့ၣ်ဒီး မၤသးဒ်သိးဒီးပတၢ်ရ့လိာ်ပသးန့ၣ်ဂ့ၤဒိၣ်မး သးတဲဖျါထီၣ်တသ့ဘၣ်. ဝံၤဘျီန့ၣ် တဲဝဲဒၣ်လၢ ဟူစိလိၣ်န့ၣ်ဒီး အဝဲ ဒုးကဲထီၣ်ဝဲဒၣ်တၢ်သူၣ်မံသးမုာ်လၢ ဝူကရစၣ်အသဝီဖိသ့ၣ်တဖၣ်န့ၣ် အဂီၢ်ဒိၣ်မးလီၤ. လီၤဆီဒၣ်တၢ်တဲဝဲဒၣ်ဖဲလဲၤအီၣ်မ့ၤလၢဟါခီလီၤန့ၣ်ဒီး ပထံၣ်ဘၣ်လၢတဲဝဲဒၣ် ဟူစိလိၣ် အတၢ်ပာ်သူၣ်ပာ်သး အတၢ်ကတိၤသကိးတၢ်ဒီးဒီပုၢ်ဒီဝဲၢ်သ့ၣ်တဖၣ်န့ၣ် မ့ၢ်ပှၤလၢအိၣ်ဒီးတၢ်သူၣ်လဲသးလဲ တမ့ၢ်ပှၤလၢအသွံၣ်ဒိၣ်ထံဒိၣ်ဘၣ် တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် တဲဝဲတၢ်လၢအရ့ဒိၣ်ကတၢၢ်တခါကဒီးန့ၣ် သးဘၣ်စံးဘျုး ဟူစိလိၣ်ဒိၣ်မး ဘၣ်မနုၤအဃိသတးလဲၣ် မ့တမ့ၢ်လၢ ဟူစိလိၣ်ဘၣ်ဒီး သဝီဝူကရစၣ်အံၤန့ၣ် ပှၤတသ့ၣ်ညါဝဲဒၣ်ဘၣ် တဲဝဲ ခီဖျိလၢ ဟူစိလိၣ်လဲၤဟး ဒိဃာ်တၢ်ဂီၤမူ ဒီး post လီၤဝဲဒၣ်အဃိန့ၣ် ပှၤသ့ၣ်ညါသဝီဝူကရစၣ် ကညီသဝီတဖျၢၣ်အံၤန့ၣ် လၢကီၢ်ကၠီၣ်တဲၣ်ဒီတဘ့ၣ်အပူၤလီၤ. သဝီဆံးဆံးကိာ်ဖိတဖျၢၣ် လၢမ့ၣ်အူဖးဆါတအိၣ်ဘၣ် internet တအိၣ်ဘၣ် ဘၣ်တၢ်သ့ၣ်ညါအီၤလၢကီၢ်ကၠီၣ်တဲၣ်ဒီတဘ့ၣ် ခီဖျိလၢ ဟူစိလိၣ်အဃိန့ၣ်လီၤ. တၢ်တခါအံၤ မ့ၢ်တၢ်လီၤမံသူၣ်မံသးဒီးပဘၣ်စံးဘျုးဘၣ် ဟူစိလိၣ်သပှၢ်ကတၢၢ်လီၤ. ဒီးမ့ၢ်တၢ်သးခုတခါစ့ၢ်ကီးလၢအဝဲ ခီဖျိလၢအဝဲအဃိမ့ၢ်နီၤ ပှၤသ့ၣ်ညါဘၣ် ကညီသဝီတဖျၢၣ်အံၤ လၢအဝဲဒၣ်အတၢ်အိၣ်သးမၤသးကကလဲၣ်န့ၣ်လီၤ. အနီၢ်ကီၢ်ယအိၣ်တၢ်ဒီးအဝဲဒၣ်သဝီအဝဲ ဝူကရစၣ်အံၤန့ၣ် တမ့ၢ်လၢအယံၤထဲန့ၣ်တၢ်ဘၣ် ဘၣ်ဆၣ်သနာ်က့ ယတလဲၤဘၣ်နီတခီၣ်ဘၣ်စ့ၢ် ယသ့ၣ်ညါယနၢ်ဟူကစီဒီ လၢ กำแพงเพชร န့ၣ် ပှၤကညီအိၣ် မ့ၢ်ကညီသဝီအိၣ်ပှဲၤဖျၢၣ်လဲၣ်ဒုး ယတဲတဘၣ်ဘၣ် လၢယနၢ်ဟူဘၣ် คลองลาน န့ၣ်ဒုး ပှၤကညီအိၣ် သဝီပှဲၤဖျၢၣ်လဲၣ်ဒုး ယ တၢ်မၤနီၣ်မၤဃါ ယတသ့ၣ်ညါဘၣ်စ့ၢ်ကီးလီၤ တၢ်တခါန့ၣ် ကဲတၢ်ကစီၣ်ကွဲးကဒီးဝဲဒၣ်အဆူမဲာ်ညါတစဲး တဲဝဲဒၣ်လၢ ဖဲ ဟူစိလိၣ်အ video လၢအဟဲဟးဝဲဒၣ်လၢကညီသဝီဝူကရစၣ် ဟးထီၣ်ဝံၤဘျီန့ၣ်ဒီး ပှၤတဲဝဲဒၣ်ပှၤ tourist ဖိသ့ၣ်တဖၣ်လၢကီၢ်ကၠီၣ်တဲၣ်န့ၣ် ဆဲးကျိး ဝဲဒၣ်လၢအဲၣ်ဒိးလဲၤဟးလိာ်ကွဲ လၢကညီသဝီတဖျၢၣ်အံၤအပူၤ ဒ်သိးဒီး ဟူစိလိၣ် လဲၤဟးဝဲဒၣ်အသိး တဲဝဲဒၣ် ဝံၤဘျီန့ၣ်ဒီး အဝဲဒၣ်ဆါဝၣ်ဖီတဲဝဲဒၣ်သးဆိကမိၣ်လၢစးထီၣ်လၢ မုၢ်တနံၤအံၤဒီးဆူညါန့ၣ်ဒုး သဝီ ဝူကရစၣ် ကညီသဝီအံၤန့ၣ် ပှၤကဟဲဟးအါထီၣ်တဲဝဲဒၣ် ซึ่งสิ่งนี้เป็นสิ่งที่น้องให้ไว้กับชุมชนของตน လၢအကတၢၢ်န့ၣ်ဒီး တဲဝဲဒၣ်အဝဲအံၤ မ့ၢ်ဝဲဒၣ် ဟူစိလိၣ် အတၢ်မၤဒီးပာ်တ့ၢ်ဃာ် ဝဲဒၣ်လၢ ဝူကစၣ် အသဝီဖိသ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်လီၤ. ဒီးပထံၣ်ဘၣ်လၢ ช่องเจ็ดสี post လီၤဝဲဒၣ်န့ၣ် အတၢ်ဂီၤန့ၣ်ဒုး အဝဲ post လီၤဝဲဒၣ် ဒီးပှၤလၢ interview ဝဲဒၣ် ဆါဝၣ်ဖီန့ၣ် အကးတဆ့ကၤပှၤကညီလီၤ. ကးတဆ့ကၤပှၤကညီအလွဲ blue sky တဘ့ၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါအံၤ ခီဖျိလၢအဘၣ်ထွဲဒီးပှၤကညီအဃိ ယဟံးန့ၢ်ဒီးယဟဲတဲပၠးဂ့ၤ တံၤဖိသကိးဖိသ့ၣ်တဖၣ်န့ၣ်လီၤ. ယဲဒၣ်န့ၣ်ဒုး အနီၢ်ကီၢ်န့ၣ် ပှၤကညီအသဝီလၢယိၤကီၢ်လၢတၢ်လီၢ် လၢပနၢ်ဟူဘၣ်လၢပလဲၤတတုၤဘၣ်န့ၣ် အအိၣ်တဘျုးတီၤညါ လၢဒ်သိးဒီး สุพรรณบุรี ဒ်သိးဒီး อุทัยธานี กำแพงเพชร တၢ်လီၢ်သ့ၣ်တဖၣ်န့ၣ် ပနၢ်ဟူပသ့ၣ်ညါလၢပှၤကညီအိၣ် ဘၣ်ဆၣ်နာ်က့ဒီး လဲၤတတုၤဘၣ်. ဘၣ်တတီၤတီၤန့ၣ် ကဲပှၤကညီမိၢ်ထံး ဘၣ်တတီၤတီၤန့ၣ်ဒီးပၢ်ထံး ဒ်သိးဒီးပဝဲဒၣ်သ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်ဆါဝၣ်ဖီ ကညီဖိလၢ ဝူကစၣ် အိၣ်လၢ กำแพงเพชร တဂၤ အဂ့ၢ်အကျိၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.